ကဲ ကဲ အဂီၢ်န့ၣ်ဟါနၤလီၤဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. အဝဲတၢ်ဂ့ၢ်တၢ်ကျိၤဒီး ကအိၣ်ဝဲတဘျုးခါညါ တၢ်သးခုအကစီၣ်ဒီးကအိၣ်ကီလီၤ. တၢ်သးတခုဘၣ် သးတအုဘၣ်ကစီၣ်ဒီးကအိၣ်ကီလီၤန့ၣ်လီၤ. ဘၣ်ဆၣ်သနာ်က့ဒီး ပဆၢဂ့ၤဆၢဝါလိာ်ပသး ပဆၢမုၢ်လၢ်လၢပကအိၣ်မုာ်အိၣ်ဆိးပၢၤကိးဂၤဒဲးန့ၣ်တက့ၢ်. တၢ်ကစီၣ်တၢတၢတခါန့ၣ် အဝဲ သုးက့ယဲၢ်ဖၣ်ပူၣ်အပူၤန့ၣ် ခးသံဝဲဒၣ် ပယီၤသုးခိၣ်တဂၤ ဒီးပျဲၢ်ဘီၣ်တနီၤ, တၢ်ဂ့ၢ်တၢ်ကျိၤတၢတခါ, ဒီးခံခါတခါန့ၣ် အဝဲကီၢ်ကရံၣ်တၢ်ဒုး အီစံအသုးကျိၤ ထီၣ်ဝဲတန့ၢ်လၢၤဘၣ်အဃိသတးဒီး တၢ်ဘၣ်ယိၣ်ဘၣ်ဘီအိၣ်ထီၣ်ဒီးဘၣ်သုးလၢဂၤခံတနီၤ, ခံခါတခါ ဒီးတၢ်သၢခါတခါန့ၣ် အဝဲခဲအံၤန့ၣ် ပယီၤန့ၣ် ကတီၤထီၣ်အသးလၢတၢ်ပီးတၢ်လီလၢအသီ, ဒီးပာ်ဖှိၣ်ထီၣ်ဝဲအဂံၢ်အဘါ လၢကထီၣ်က့ၤဝဲဒၣ်လါၡိအဂီၢ်, ဒီးလၢတၢ်လီၢ်လၢထးကပၤအဂီၢ်, ဒီးတၢ်လွံၢ်ခါတခါန့ၣ် ယအဲၣ်ဒိးတဲဝဲဒၣ်ဘၣ်ဃးလၢ သုးကရံၣ်နံၣ်တၢ်ဒုးအမဲာ်သၣ်လၢအအိၣ်ထီၣ်ဝဲဒၣ်ခဲအံၤန့ၣ်လီၤ. အဝဲ တၢ်ဂ့ၢ်တၢ်ကျိၤတၢတၢတခါန့ၣ် ယဟံးန့ၢ်လၢ ခေတ်သစ် Media ပူၤ ကွဲးလီၤဝဲဒၣ်ဖဲတဂီၤညါအံၤလီၤ. ပယီၤအသုးခိၣ် လၢအမ့ၢ်ဝဲဒၣ် ပကတဲ အဝဲန့ၣ်ကိၣ်ကိၣ်ထွ့တဂၤန့ၣ် အဝဲအိၣ်ဝဲဒၣ်လၢ ဘံလ့ဖဲန့ၣ်, ဘံလ့သုးက့တၢဟီၣ်ကဝီၤဖဲန့ၣ် ဒီးအဝဲန့ၣ်အမူဒါလီၤဘၣ်ဝဲဒၣ်လၢ ပကတဲ ဘျံးတဝဲၢ်တပၤ ဘၣ်ဆၣ်သနာ်က့န့ၣ် ဖဲလၢအဝဲတၢ်ဒုးတၢ်ယၤကဲထီၣ်မၤကိၣ်ဒီး ကဘၣ်ဟဲဆှၢက့ၤဝဲဒၣ် ပကတဲ သုးအတၢ်အီၣ်တၢ်အီဒီး အဝဲဟဲထီၣ်ဝဲဒၣ်လၢဖၣ်ပူၣ်န့ၣ်လီၤ. ဒီးဖဲလၢဟဲထီၣ်လၢဖၣ်ပူၣ်န့ၣ် ဘၣ်တၢ်ပ့းန့ၢ်ဃုာ်အီၤကၠီဖံလံသး မ့ၢ်တဲတၢ်ကတိၤလဲၣ်, ဒီးအဝဲကလဲၤဆှၢတၢ်အီၣ် ကလဲၤဟံးတၢ်အီၣ်မ့ၢ်နီၤ, ဒီးအဟးဒၣ်ပျဲၢ်န့ၣ်တအါဘၣ် ကအိၣ်ဒၣ်ဖဲ 30 ဂၤလီၤ. ဖဲလဲၤတၢ်ဆၢကတီၢ်ဒီး KNLA ဒီး PDF သ့ၣ်တဖၣ်နုာ်လီၤခးအီၤ, နုာ်လီၤခးအီၤဒီးအဝဲသ့ၣ်တဖၣ်အီၤဒီး ပကတဲလၢအသံအတသံအန့ၣ် မတၤတဂၤမးတိတဘၣ်ဘၣ် နပှၤမၤန့ၢ်အတၢ်ပီးတၢ်လီန့ၣ်အိၣ်, ပှၤမၤန့ၢ်အတၢ်ဖိအလံၤန့ၣ်အိၣ်မး, ဘၣ်ဆၣ်ဒီး အဝဲန့ၣ်ခီန့ၣ် တၢ်ဂ့ၢ်တၢ်ကျိၤန့ၣ်ဖျါထီၣ်ဝဲဒၣ်လၢ အဟံၣ်ဖိဃီဖိ မၤဝဲဒၣ်အတၢ်ဘူၣ်တၢ်ဘါအတၢ်သ့ၣ်နီၣ်အဃိသတးဒီး အဝဲ ကွဲးဝဲဒၣ် မၤဝဲဒၣ်အဖ့စၢ်န့ၣ် အဃိသတးဒီးဖျါထီၣ်ဝဲဒၣ်လၢ social media ပူၤ, ဒီးပှၤဝဲန့ၣ်န့ၣ် တဲဝဲဒၣ်လၢသံဝဲဒၣ်ဖဲ ဖၣ်ပူၣ်အတၢ်ဒုး, ဒီးပှၤဟံးကၢ်ကၠိတန့ၢ်ဘၣ်, ဒီးပျဲၢ်အဘီၣ်တနီၤ, ဒီးအဝဲသ့ၣ်တဖၣ်န့ၣ် အကျိအိၣ်တ့ၢ်ဝါအိၣ်တ့ၢ်, ဒီးအဝဲစံၣ်ဖျိက့ၤဝဲဒၣ်န့ၣ် အိၣ်ဝဲဒၣ်တနီၤန့ၣ်လီၤန့ၣ် အဝဲ တၢ်ကစီၣ်ဟးထီၣ်ဝဲဒၣ် ဒ်န့ၣ် အဃိသတးဒီး မ့ၢ်တၢ်မ့ၢ်တၢ်တီလီၤန့ၣ် တၢ်တုၤလၢအဖ့စၢ်တၢ်မနုၤလီၤဘျီ အဖ့စၢ်လၢအကွဲမုာ်အဟံၣ်အဒူၣ်ဖိထၢဖိအဟံၣ်ဖိဃီဖိ အဖ့စၢ်လီၤဘျီဒီး အဝဲပဆိကမိၣ်သးလၢအနီၢ်ကီၢ်လီၤမ့ၢ်နီၤ, အဝဲန့ၣ်တၢတခါ ဒီးခံခါတခါန့ၣ် ဖဲမုၢ်ဂီၤန့ၣ် ယတဲဒၣ်ယသးပ့ၤနီၣ် ယတဲအခိၣ်တီ, ပမ့ၢ်တဲလၢ မြဝတီ တၢ်ဒုးအကစီၣ်လံန့ၣ်, မြဝတီ အီစံအသုးကျိၤတၢ်ဒုးအကစီၣ်လံန့ၣ်, အါတက့ၢ်လၢပယီၤန့ၣ် အဝဲမ့ၢ်ကွဲးလီၤလၢ Telegram ပူၤန့ၣ် အါတက့ၢ်လၢပာ်ဒ့ၣ်ပာ်ကမၣ်ဒီး BGF ထီဘိလီၤ. တပာ်ကမၣ်န့ၣ်တပူၤဘၣ်မ့ၢ်နီၤ, ဒီးတၢ်အိၣ်သးခီဒီး ပတသ့ၣ်ညါဘၣ် နာ်က့ဒီးအဝဲပယီၤကွဲးဝဲဒ်န့ၣ်, ပယီၤန့ၣ်ကွဲးဝဲဒၣ်ဒ်လဲၣ်န့ၣ်, ခဲအံၤန့ၣ် မြဝတီ န့ၣ် ပှၤမ့ၢ်ဒုးအီၤနၤဆ့ၣ်မုၢ်ယွ့လီၤ. ဘၣ်မနုၤလဲၣ်န့ၣ် KNA န့ၣ် အဝဲ ခီပညီန့ၣ် ပျဲဝဲဒၣ် KNLA ဒီး KNDO ဒီး PDF သ့ၣ်တဖၣ်န့ၣ် တဘျ့လီၤမး, အဝဲသ့ၣ်တဖၣ်န့ၣ် ပျဲဝဲတဘျ့လီၤ. ဒီး အဝဲသ့ၣ်တဖၣ်န့ၣ် တမ့ၢ်တမၤတံာ်တာ်ဘၣ်. အဃိသတးန့ၣ် ခဲအံၤ လၢနံၣ်ခိၣ်ငါ အတၢ်အိၣ်တၢ်ဆိးလီၤန့ၣ် ပှၤအိၣ်န့ၣ်အိၣ်ဒၣ် BGF လီၤ တဲဝဲ. ပယီၤဒုးအိၣ်ဒၣ်လၢစှၤလီၤ. အဃိသတးန့ၣ် ပယီၤမးဟူးဝဲတပူၤဘၣ်. လၢပယီၤ Telegram ကွဲးဒၣ်လၢခီပညီန့ၣ် မ့မ့ၢ်လၢတၢ်မၤဒီးန့ၣ် ဟူးဝဲမးတပူၤဘၣ်. နာ်က့န့ၣ် မုၢ်လၢ်ဒၣ်လၢအဝဲန့ၣ်န့ၣ် သုးကျိၤလၢအဟဲထီၣ်လၢတၢ်ဖီလာ်လီၤ. ဒီးဖဲမဟါတနံၤ 24 သီနံၤန့ၣ် တၢ်ဒုးတၢ်ယၤလၢအဝဲန့ၣ်န့ၣ် ကီၢ်နွဲၣ်အကပိာ်ကပၤဖဲန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်ဒီတနံၤညါ ဘၣ်ဃးလၢတၢ်ဒုးတၢ်ယၤအဂ့ၢ်တခါန့ၣ် အဝဲယဟံးန့ၢ်လၢ Salween Press အပူၤ, တၢ်ဒုးတၢ်ယၤကဲထီၣ်ဝဲဒၣ်ဒီတနံၤညါ, လၢကဲထီၣ်ဒီတနံၤညါအဃိသတးန့ၣ် ပယီၤန့ၣ်ထီၣ်ဝဲဒၣ်, ထီၣ်ထီၣ်လီၤလီၤ ထီၣ်ထီၣ်လီၤလီၤဒီးကဘီယူၤခး, ဘၣ်ဆၣ်ဒီးထီၣ်ဝဲဒၣ်န့ၣ် တန့ၢ်ဘၣ်, ထီၣ်ဝဲဒၣ်တန့ၢ်ဘၣ်အမဲာ်ညါဒီးအိၣ်ဘၣ်ဆိးလီၢ်ခံ, တၢ်ဘၣ်ဒိဘၣ်ထံးအါသံ, စံၣ်ဖျိတနီၤသံတနီၤ, ဒီးတၢ်ဘၣ်ဒိဘၣ်ထံးအါအဃိသတးန့ၣ်န့ၣ် အဝဲ သုးလီၢ်ခံ, လၢသုးလီၢ်ခံန့ၣ်အဃိသတးန့ၣ်န့ၣ် ပယီၤလၢအအိၣ်ဝဲဒၣ်လၢ ကၠိၣ်ဒိ, ကၠိၣ်ဒိလၢကိးဝဲဒၣ်လၢ အသုးရ့ၣ်အနီၣ်ဂံၢ်န့ၣ် အဝဲ ခီၣ်ချ့သုးရ့ၣ်န့ၣ် 545 မ့ၢ်နီၤ, 545, န့ၣ် အဝဲခးက့ၤဝဲဒၣ် howitzer ကျိဖးဒိၣ်သ့ၣ်တဖၣ်န့ၣ် ဟးခးဝဲလီၤတံၢ်ဝဲဒၣ်လၢဒ်သိးထံကိၢ်ဧါမ့ၢ် ယံာ်ပူၤယါန့ၣ်မ့ၢ်နီၤ. အဝဲန့ၣ် လၢခးဝဲဒၣ်ဒ်န့ၣ်အဃိသတးန့ၣ်န့ၣ် တၢ်ဒုးတၢ်ယၤန့ၣ် ဖးဆူညါမး. ဘၣ်ဆၣ်ဒီးလၢတၢ်ဂ့ၢ်တခါန့ၣ်အဃိသတးန့ၣ်န့ၣ် ပယီၤဒီး ပကတဲအါတက့ၢ်ဆှၢဒီးတလၢအပှၤဆူအဝဲန့ၣ် ကီၢ်ကရံၣ်ဒီးဆူ တၢ်မဲာ်ညါလၢပကတဲလၢ ကစၢၢ်ခီၣ်ထံးလၢကထီၣ်ဝဲဒၣ်တၢ်လီၢ်တၢ်ကျဲလီၤ. ဘၣ်ဆၣ်ဒီး အဝဲဖဲ အဟဲဝဲဒၣ်တနံၤလၢအဆၢကတီၢ်န့ၣ် အဝဲ အပှၤသုးအီၤဒ်သိးဝဲကၠိဒိမ့ၢ်ဂ့ၤ လၢအခးကျိဖးဒိၣ်န့ၣ် အိၣ်တ့ၢ်စှၤလီၤမး, အိၣ်တ့ၢ်ဒၣ်ဖဲပှၤ 40 လီၤမး, ပှၤခးမးပှၤဃုသ့ၣ်ညါန့ၣ် ခးမးဒၣ်န့ၣ် ကအိၣ်ဒၣ် 40 လီၤ. လၢတၢ်ဂ့ၢ်ဒ်န့ၣ်အဃိန့ၣ် ပှၤခးလၢကျိဖးဒိၣ်လၢ ပကတဲခးဝဲဒၣ် howitzer အကဝီၤပူၤမးဒီး လၢကဟံးတၢ်ဘံၣ်တၢ်ဘၢတနီၤန့ၣ် ကအိၣ်ဒၣ်ဖဲပှၤ 40, မ့မ့ၢ်ပှၤခး howitzer န့ၣ် ကအိၣ်ဒၣ်ဖဲပှၤဂၤ 12 ဂၤ, အဝဲတၢ်ကစီၣ်အါထီၣ်ဝဲဒၣ်ဒ်န့ၣ် လၢသ့ၣ်ညါဝဲဒၣ်လၢပှၤလဲၤဃုသ့ၣ်ညါဒီးတၢ်ကစီၣ်အါထီၣ်ဝဲအဃိသတးန့ၣ်န့ၣ် အဝဲသ့ၣ်တဖၣ် ထုးလီၤက့ၤအသးတနီၤ ဒီးက့ၤကတဲာ်ကတီၤထီၣ်က့ၤဝဲဒၣ်အလီၢ်ကျဲဒ်သိးလၢအဝဲန့ၣ်န့ၣ် ပကတဲလၢ ကီၢ်ကရံၣ်မ့ၢ်ဂ့ၤ ဒီးလၢအဝဲန့ၣ်န့ၣ် ကၠိဒိမ့ၢ်ဂ့ၤသ့ၣ်တဖၣ်န့ၣ် မၤဂ့ၤထီၣ်က့ၤအလီၢ်, ဒီးလၢတၢ်မဲာ်ညါန့ၣ် အဝဲ အပှၤဘၣ်မူဘၣ်ဒါလၢထွံၣ်အိၣ် အပတီၢ်လၢပကတဲလၢ ခီပညီပှၤပၢတၢ်ဆှၢတၢ်အပတီၢ်န့ၣ် ဖဲမဟါတနံၤနၤတဲဝဲဒၣ်လၢ အတၢ်လီၤမၢ်ကဒီးဝဲဒၣ်ယဲၢ်ဂၤ, မ့ၢ်ကၠီသူဖီဧါ ကၠီဝါဖီဧါ မ့ၢ်ကၠီဂီၤဖီဧါ မတၤတဂၤမးတသ့ၣ်ညါဘၣ်. အဃိသတးန့ၣ်ဒီး အဝဲကပျံၤဝဲတၢ်ဒိၣ်ထီၣ်ဒိၣ်ထီၣ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒ်န့ၣ် အဃိသတးဒီး အဝဲသ့ၣ်တဖၣ် ဘၣ်ပျံၤဘၣ်ဖုးတၢ်န့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲန့ၣ် သုးက့ယဲၢ်တၢ်ဂ့ၢ်န့ၣ်အိၣ်တခါ နအံၤဒီး ပယီၤကွဲးလၢ Telegram ပူၤလီၤ. အဝဲန့ၣ်ခီန့ၣ် ဖၠးဆံးယ့ဒုတမ့ၢ်ဘၣ်မ့ၢ်နီၤ. နာ်က့ဟီဒီး မ့ၢ်ဟးဆိကမိၣ်န့ၢ်တၢ်ဒီးကွဲးဒုပတသ့ၣ်ညါဘၣ်. ကွဲးဝဲဒၣ်လၢ ခီပညီန့ၣ် ခဲအံၤန့ၣ် သုးက့ယဲၢ်န့ၣ် ခီပညီန့ၣ် ထိဝဲဒၣ်သုးကျိၤန့ၣ် ကပၢဘၣ်ဖးပူၤအဂီၢ်န့ၣ် မျးကယၤအါဖးအါညါလံမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ် မ့ၢ်အိၣ်ဒၣ်လၢနကဘၣ်မၤလၢ ကဘီယူၤ, ဒီးမ့တမ့ၢ်ကဘီယူၤဟီဒုတညီလၢၤဘၣ်. ဒီးတကးဒံးဘၣ်န့ၣ် မဟါန့ၣ် ပတဲလီၤ အဝဲဟးခးလီၤတၢ်လၢဒူပူၤသဝီပူၤတလံ တၢ်လီၢ်လၢဘူးဒီးပယီၤစခါသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ်ဒီးတဲဝဲဒီးမၤဝဲလီၤ. အဃိသတးန့ၣ် အဝဲဖၠးဆံးယ့ဝဲဒၣ်လၢ အဝဲ သုးက့ယဲၢ် ဂၢၤကီၢ်သုးရ့ၣ်န့ၣ် တ့ဒြိကဲထီၣ်လံ သးစၢ်ဝဲဒၣ်လၢတၢ်လီၢ်တၢ်ကျဲဖဲလဲၣ်ဖဲလဲၣ်န့ၣ် အတၢ်န့ၢ်လၢာ်လံ. အဃိသတးန့ၣ်န့ၣ် ကယဲၢ်မ့ၢ်ပယီၤလၢအအိၣ်ဝဲဒၣ်လၢ သုးက့ယဲၢ်ဟီၣ်ကဝီၤသ့ၣ်တဖၣ်န့ၣ် တၢ်ကစးထီၣ်မၤအီၤ ဒိၣ်ဒိၣ်မုၢ်မုၢ်လီၤ. အဃိသတးန့ၣ်ဒီး အဝဲသ့ၣ်တဖၣ်နာ်က့န့ၣ် ဃ့ထီၣ်ဝဲဒၣ်လၢအခိၣ်နၢ်လၢ တၢ်ဖီခိၣ်နာ်က့န့ၣ် စံးဝဲဒၣ်လၢ ကဘီယူၤမ့ၢ်ဂ့ၤ တၢ်မနုၤမ့ၢ်ဂ့ၤနာ်က့န့ၣ် ကဘၣ်မၤလီၤမး, မ့ၢ်တမၤဒီးတညီဘၣ်န့ၣ် အဝဲ Telegram ကွဲးလီၤဝဲဒၣ်ဒ်န့ၣ်လီၤ. ဒီးဆူမဲာ်ညါတခါ ယဟံးန့ၢ်လၢပယီၤ Telegram အပူၤလီၤ. ကွဲးဝဲဒၣ် ခီပညီန့ၣ် ကွဲးဒၣ်တၢ်ဆၢကတီၢ်တုၤလၢအဘၣ်န့ၣ် ပဘၣ်တဲလၢအဘၣ်လီၤမး, ကွဲးဝဲဒၣ်ဒ်န့ၣ်. ဘၣ်မနုၤလဲၣ်န့ၣ် လၢအပူၤကွံာ်န့ၣ် ဖဲယတဲလီၤလၢအဝဲထီၣ်ဝဲဒၣ် ကလဲၤထိဝဲဒၣ်သုးကျိၤလၢ ထးကီၢ်ပၤန့ၣ် ကတဲာ်ကတီၤထီၣ်အသးပှၤ 4000 ဘျဲၣ်လၢန့ၣ် နာ်က့န့ၣ် ထီၣ်ဝဲတန့ၢ်ဘၣ်ကွၢ်, ထီၣ်ဝဲတန့ၢ်ဘၣ်အဃိသတးန့ၣ်န့ၣ် ခဲအံၤန့ၣ် အဝဲ ခီပညီန့ၣ် ကတဲာ်ကတီၤထီၣ်အသးတဖု, ဒီးတၢ်စုကဝဲၤလၢကသူဝဲခီန့ၣ် ကသူဝဲဒၣ် drone လၢပတီၢ်ထီသ့ၣ်တဖၣ်, drone လၢပတီၢ်ထီခဲအံၤန့ၣ် အဝဲသူဝဲဒၣ်န့ၣ် တၢတၢန့ၣ်သူဝဲဒၣ်လၢ ပကတဲသုးက့သၢတၢ်ဒုးန့ၣ်သူဝဲ, ဒီး လၢအဝဲန့ၣ် ပကိရိမး အနီၢ်ဆါမ့ၢ်နီၤ ဆံးဆါနီၢ်ဆါန့ၣ် အဝဲသူဝဲ တၢ်မၤဆီဆီအဟီၣ်ကဝီၤန့ၣ် အဝဲသူဝဲဒၣ်ဖဲန့ၣ်, အဃိသတးဒီးထံၣ်ဝဲဒၣ်လၢတၢ်ထံၣ်အီၣ်မူး ပထံၣ်ဘၣ်လၢ ဒ်သိးဖၠူခံကဘီခံအလဲၤယိမးဖဲန့ၣ်န့ၣ် PDF သ့ၣ်တဖၣ်န့ၣ် ဘၣ်ဒိအါကတၢၢ်လၢ drone သ့ၣ်တဖၣ်န့ၣ်လီၤ. အဃိသတးန့ၣ် စံးဝဲလၢကသူတၢ်ဝဲန့ၣ် ဒီးအဝဲန့ၣ် တၢ်စုကဝဲၤ လၢအမ့ၢ်ဝဲဒၣ်ကျိဖးဒိၣ် လၢ Russia ဟ့ၣ်အီၤသီသီဖိသ့ၣ်တဖၣ်န့ၣ် ခဲအံၤန့ၣ် ကစးထီၣ်ကသူက့ၤဝဲမ့ၢ်နီၤ, ဒီးခဲအံၤန့ၣ် ကတီၤထီၣ်အပှၤန့ၣ်ခဲလၢာ်န့ၣ် နနဆံးလီၤအပှၤန့ၣ် ပှၤခဲလၢာ်န့ၣ် ပှၤ 6000, နာ်က့န့ၣ် အဝဲကစၢ်တၢ်ကွဲးအီၤန့ၣ် ကွဲးဒၣ်လၢပှၤနီၣ်ဂံၢ်တလၢပှဲၤဘၣ်, ခဲအံၤန့ၣ် အိၣ်ဒံးဒၣ်ပှၤ 5000 အဘျဲၣ်လီၤမ့ၢ်နီၤ, 5000 ဘျဲၣ်လီၤ ဒီးကတီၤထီၣ်အသးဒီးအဝဲန့ၣ်န့ၣ် ကဆဲးမၤတၢ်လီၤ. န့ၣ် အဝဲကွဲးလီၤဝဲဒၣ်ဒ်န့ၣ် ဒီးတၢ်စုကဝဲၤနာ်က့န့ၣ် လၢ Russia ဟ့ၣ်အီၤအသီသ့ၣ်တဖၣ်န့ၣ် ကဆဲးမၤတၢ်, ကဆဲး ခီပညီက မ့ၢ်တဲလိၤလိၤဒီး ကဆဲးဝံၤန့ၢ်က့ၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်မ့ၢ်နီၤ, တခါ, ဒီးဆူမဲာ်ညါကရံၣ်နံၣ်တခါန့ၣ် ကွဲးဒၣ်နၤဆဲးယဲ အကွဲးဝဲဒၣ်ဒ်လဲၣ်န့ၣ်, ကွဲးဝဲဒၣ်တဲဝဲဒၣ်လီၤဆီလၢအဝဲန့ၣ်န့ၣ် ကရံၣ်နံၣ်အခိၣ်အနၢ် လၢအဝဲပှၤတီခိၣ်ရိၣ်မဲဒၣ် KNDF ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် လၢအဝဲန့ၣ်အခိၣ်အနၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤလၢတအီဝဲဒၣ်သံး တအီဝဲဒၣ်တၢ်မနုၤမးဘၣ်. အဃိသတးန့ၣ် တၢ်ဖံးတၢ်မၤန့ၣ်တမျိုးတခါ, ဒီးတကးဒံးဘၣ်န့ၣ် ခဲအံၤန့ၣ် လၢအဝဲန့ၣ်န့ၣ် ပ့ၣ်လီ ဒီးလၢပကတဲလၢ လွဲၢ်ကီၢ်အကျဲလုၢ်တၢ်ချၢန့ၣ် အဝဲသ့ၣ်တဖၣ်န့ၣ် တဲဒၣ်လၢ PDF သ့ၣ်တဖၣ်န့ၣ် အဝဲထိဝဲကျဲလၢကစၢ် ဒီးကမၤတၢ်လီၤ. အဝဲတဲဝဲဒၣ်ဒ်န့ၣ် ဒီးဆူညါတခါန့ၣ် ခဲအံၤန့ၣ် ပှၤလၢကဘၣ်လဲၤဟံးက့ၤမူဒါလၢ ကရံၣ်နံၣ်ကီၢ်န့ၣ် တၢ်မၤဆီဆီန့ၣ် လၢညါလဲၤတဘျီလံမ့ၢ်နီၤ. ခဲအံၤန့ၣ် ကဘၣ်ကဒၣ်တၢ်မၤဆီဆီလီၤ. တၢ်မၤဆီဆီန့ၣ် စံးဝဲဒၣ်ဒ်လဲၣ်န့ၣ် အဝဲသ့ၣ်တဖၣ်ဟ့ၣ်ပလီၢ်လီၤသးလၢ တၢ်လီၢ်လၢအဝဲသ့ၣ်တဖၣ်တနၢၤဝဲတၢ်လီၢ်တၢ်ကျဲဒုး မ့ၢ်လဲၤဒုး တၢ်ကီတၢ်ခဲကအိၣ်ဒီးအီၤ, တၢ်ကိၢ်တၢ်ဂီၤကအိၣ်ဒီးအီၤ, တၢ်သံတၢ်ပှၢ်ကအိၣ်ဒီးအီၤ, အဃိသတးန့ၣ် အကျဲအိၣ်ဝဲဒၣ်အဂ့ၤကတၢၢ်တဘိလၢ အဝဲသ့ၣ်တဖၣ်န့ၣ် ကဘၣ်ပလီၢ်အသး ကဘၣ်ပလီၢ်သးထံထံဆးဆးလီၤန့ၣ် အဝဲကွဲးလီၤဒၣ်လၢ Telegram အပူၤန့ၣ်လီၤ. ဘၣ်ဆၣ်ဒီးအဝဲသ့ၣ်တဖၣ်ကစၢ်ကဒဲကဒဲန့ၣ် ဆိၣ်လိာ်ထုလိာ်အသး လၢဒ်သိးကၠီၤစွာ်ကွဲးတၢ်မ့ၢ်ဂ့ၤမ့ၢ်ဂ့ၤ, ကိၣ်သဲးကွဲးတၢ်မ့ၢ်ဂ့ၤ, စနိခွံကွဲးတၢ်မ့ၢ်ဂ့ၤန့ၣ် စံးဝဲဒၣ်လၢတၢ်ကျါန့ၣ်န့ၣ် တၢ်ဟးဟံးန့ၢ်ဝဲဒၣ်တၢ်လီၢ်လၢအပူၤကွံာ်, တၢ်ဂီၤလၢအပူၤကွံာ် ဒီးတၢ်ဂီၤမူလၢအပူၤကွံာ် ဒီးတီၣ်ထီၣ်ဝဲဒၣ်န့ၣ်လီၤ. အဝဲန့ၣ်တမ့ၢ်ဒၣ် professional တမ့ၢ်ဒၣ်ပကတဲလၢ သုးမုၢ်ဒိၣ်တဖုလၢအအိၣ်ဒီး professional ကကဘၣ်မ့ၢ်နီၤ. အဝဲန့ၣ် အဲၣ်ဒိးတဲဝဲဒၣ်ဒ်န့ၣ် ဒီးဆူညါတခါန့ၣ် ယအဲၣ်ဒိးတဲလၢအဝဲန့ၣ်န့ၣ် လၢအါဝ့ၢ်မ့ၢ်နီၤ လၢရၢၢ်ခၢၣ်ထီၣ်ဝဲဒၣ်န့ၣ် စံးဝဲဒၣ်လၢ ဖဲအါဒီးမီၢ်တီတၢ်ဒုးတၢ်ယၤကဲထီၣ်အသးန့ၣ်ခဲအံၤန့ၣ် တဲဝဲဒၣ်လၢ AA သ့ၣ်တဖၣ်န့ၣ် မၤသးဒ်လဲၣ်သးတသ့ၣ်ညါဘၣ်. အဝဲတၢ်ဒုးတၢ်ယၤန့ၣ် ကဲထီၣ် ကဘီယူၤခး ခး ခး ဘၣ်ဆၣ်သနာ်က့န့ၣ် ပှၤထီၣ်တၢ်လီၢ်သ့ၣ်တဖၣ်န့ၣ် တလီၤစၢ်ဘၣ်နၤ ထီၣ်လီၤ. ဒီးအဝဲန့ၣ်န့ၣ် ခဲအံၤန့ၣ် ပယီၤအသုးလၢအဝဲန့ၣ်န့ၣ် အါမၠိနဲၣ်ပူၤန့ၣ် ခီပညီန့ၣ် အသုးရ့ၣ်န့ၣ် လီၤလံသၢဘ့ၣ်လံ. တၢ်လီၢ်န့ၣ်လီၤလံသၢတီၤလံ ဒီးတၢ်လီၢ်ဒ်အိၣ်ဒ်တနီၤ ဘၣ်ဆၣ်ဒီးစံးဝဲဒၣ်လၢအပှၤန့ၣ် တအိၣ်လၢၤဘၣ်. ပှၤန့ၣ်တအိၣ်လၢၤစံးတၢ်မနုၤလဲၣ် သုးရ့ၣ်လၢအဂၤသ့ၣ်တဖၣ်န့ၣ် ခီဖျိလၢပှၤလဲၤဒုးဆိတၢ်န့ၣ် အဝဲသ့ၣ်တဖၣ် မ့ၢ်အဒိသုးရ့ၣ်မ့ၢ်အိၣ် 100 ကထုးထီၣ်ဆိဝဲ 20, 30, 20, 30 ကန့ၣ် ဒီးတုၤလၢဘၣ်ဒိဘၣ်ထံးဘျီဒီး အဝဲ ခီပညီကဘၣ်က့ၤဆှၢလိာ်အသးဒီးလဲၤဝဲဒၣ် ခီပညီ ပအဲၣ်ဒိးတဲလၢ က့ၤနာ်က့ၤဒီး ကဲအအိၣ်ပှၤဆူးပှၤဆါ ဒီးကသံစှၤလီၤတနီၤ ဒီးလၢသုးရ့ၣ်တၢ်လီၢ်ခံန့ၣ်သ့ၣ်တဖၣ်န့ၣ် တအိၣ်လၢၤဘၣ်န့ၣ် အဝဲသ့ၣ်တဖၣ်တဲလီၤဒၣ်ဒ်န့ၣ်လီၤ. ဒီးဒ်န့ၣ်အသိး တဲဝဲဒၣ်လၢနကဘၣ်ဆိး ပကတဲလၢနကဘၣ်စံး ဒီးနလီၢ်နကျဲလၢနခံပူၤဒီး ပှၤပ့လၢာ်လၢနခိၣ်သးဃံအီၤဒီးပှၤပ့လၢာ် အဃိသတးန့ၣ် တဲဝဲဒၣ်လၢခီပညီန့ၣ် တၢ်ဖးကီညါမး ခီပညီန့ၣ် ဆၢကတီၢ်ဘၣ်လၢနဘၣ်ဆိး နဘၣ်ထုးဂံၢ်နသးမး ဘၣ်ဆၣ်သနာ်က့န့ၣ် အဝဲ ဆၢကတီၢ်ဘၣ်လၢနဘၣ်ထုးဂံၢ်နသး ဘၣ်ဆၣ်သနာ်က့န့ၣ် နက့ၤအီၤဒီးတပၢၢ် နလဲၤအီၤဒီးတပၢၢ် ဒီးကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်တခါန့ၣ်လီၤ. ဒီးဖဲမဟါတနံၤန့ၣ် ပထံၣ်ဘၣ်လၢ AA န့ၣ် အဝဲ သုးကျိၤ ပကတဲလၢ ကွဲးဝဲဒၣ်န့ၣ် မ့ၢ်ယတနီၣ်ဘၣ်လၢ စကခ 20 မ့ၢ် စကခ 21 လဲၣ် အဝဲ လဲၤထိဝဲဒၣ်သုးကျိၤဒ်သိးလၢကလဲၤနုာ်လီၤဆူရၢၢ်ခၢၣ် ဒီးအဝဲန့ၣ်န့ၣ် ကလဲၤမၤစၢၤတၢ်လၢတၢ်ဒုးတၢ်ယၤလီၤ. နာ်က့ဖဲလၢအလဲၤဝဲဒၣ်လၢ ကျဲအဆၢကတီၢ်ဒီး အဝဲ AA သ့ၣ်တဖၣ်န့ၣ် တၢ်ပလုာ်ကဒီးအီၤဒီး အဝဲန့ၣ်န့ၣ် ပကတဲ သံဘံဘူစၢၤသၢသံ ဒီးဘၣ်စံၣ်ဖျိဝဲဒၣ်န့ၣ်မ့ၢ်နီၤ အိၣ်ဝဲဒၣ်န့ၣ်တခါ ဒီးဆူမဲာ်ညါတခါန့ၣ် ယတတဲလၢၤလၢအဝဲန့ၣ်န့ၣ် အာဏာရှင်တကိး အာဏာရှင်ဖီၣ်လိာ်အသးဘၣ်. တၢ်ကစီၣ်တခါ ယဟံးန့ၢ်လၢ ဧရာဝတီ အတၢ်ကစီၣ်အပူၤ ဒီးလၢတၢ်ဂုၤအဂၤနာ်က့ကွဲးလီၤမ့ၢ်နီၤ အဝဲယတဲတကိးကိးထွံၣ်တကိးကိးထွံၣ်န့ၣ် အ့ၣ်လိာ်အသး ပယီၤမီၤစိရိၤတကိးကိး ပယီၤမီၤစိရိၤန့ၣ် မၤနးမၤဖှီၣ်လိာ်အသး တၢ်ဂ့ၢ်တၢ်ကျိၤန့ၣ် ဒ်လဲၣ်န့ၣ် အဝဲအူသါရွှ့ၣ် သါရွှ့ၣ်ဒ်ပှၤကသ့ၣ်ညါလီၤ. သါရွှ့ၣ်န့ၣ် အဝဲဖီၣ်ဝဲဒၣ် သါရွှ့ၣ်န့ၣ်လၢညါန့ၣ် အကဲဝဲဒၣ် အာဏာရှင် လၢအဖီၣ်ဝဲဒၣ် ခ့ၣ်ညိ ဖီၣ်တၢန့ၢ်ဝဲဒၣ် ခ့ၣ်ညိလၢအစဲးဆိပူၤ ဖီၣ်တၢန့ၢ်ဝဲဒၣ်ခ့ၣ်ညိလၢအစဲးဆိပူၤ ဒီးခဲအံၤန့ၣ် အမးအိၣ်ဝဲဒၣ်တဂၤ ဒီးအမးန့ၣ်မ့ၢ်စ့ၢ်ကီးဝဲဒၣ်လၢညါန့ၣ် အပၢ်န့ၣ်မ့ၢ်အကိးဝဲဒၣ်လၢသုးခိၣ်စ့လွဲၢ် အဝဲအမးန့ၣ် မ့ၢ်ဝဲဒၣ်သုးခိၣ် ဖးဒိၣ်အဖိခွါတဂၤ ဒီးအမးစ့ၢ်ကီးန့ၣ် မ့ၢ်ဝဲဒၣ် သုးမုၢ်ဒိၣ်လီၢ်လံၤတဂၤလီၤ. ဒီးတကတီၢ်ဃီန့ၣ် အဝဲမၤန့ၢ်ဝဲဒၣ် doctor အမံၤဝဲဒၣ်လၢ န့ၢ်စိမီၤ အဝဲန့ၣ်န့ၣ် အဝဲ ခီပညီန့ၣ် ပှၤမူ ပှၤဘၣ်မူဘၣ်ဒါဖးဒိၣ်လီၤမး လၢညါတဘျီခါန့ၣ် ခဲန့ၣ် အညါပှာ်ထီၣ်လံ ကအိၣ်လံပှၤ 70 ဧါ 60 ဘျဲၣ် 70 လၢဖဲန့ၣ်လံ. နာ်က့န့ၣ် ဘၣ်မနုၤဃိလၢပှၤဖီၣ်လဲၣ်န့ၣ် ပှၤထီလီၤဝဲဒၣ် ပိာ်မုၣ်န့ၣ်အိၣ်ဝဲဒၣ်တဘျုးခါညါ နယတိၢ်န့ၢ်လီၤလၢငါသိၣ်ညါငါလီၤ. အဝဲန့ၣ်ဘၣ်ဃးလၢ တၢ်ထီဒါဝဲဒၣ်ထံကီၢ် တၢ်ဂ့ၢ်တၢ်ကျိၤန့ၣ် ဘၣ်မနုၤဃိလၢပှၤထီၣ်လဲၣ်န့ၣ် ပှၤဖီၣ်လဲၣ်န့ၣ် ပှၤကိးသမံသမိးလဲၣ်န့ၣ် ပှၤခဲလၢာ်န့ၣ် ပှၤ 11 ဂၤမး ဒီးပာ်ဃုာ်ဒီးပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် တၢ်ဂ့ၢ်တၢ်ကျိၤန့ၣ် တမ့ၢ်တၢ်နီတမံၤဘၣ်. အဝဲနီၣ်ဂံၢ်တၢတထံၣ်လၢအဝဲတဲဝဲဒၣ်န့ၣ် ဖဲလၢပယီၤလဲၤခးဝဲဒၣ် ပှၤလၢဘူးတလၢ်ဒ်သိးဆ့ကီၢ် မ့ၢ်ဂ့ၤ, လၢစကဲမ့ၢ်ဂ့ၤ, ပှၤမၤသံမၤဝီတၢ် ပယီၤမၤသံမၤဝီထံဖိကီၢ်ဖိသ့ၣ်တဖၣ်န့ၣ် အဝဲကွဲးလီၤဝဲဒၣ်လၢ Facebook အပူၤန့ၣ် ကွဲးဒၣ်ဒ်လၢန့ၣ် သးလိၣ်ဝဲဒၣ်ကီၢ်ပယီၤတၢ်မုာ်တၢ်ခုၣ်လီၤ. သးတအဲၣ်ဒိးထံၣ်ဝဲဒၣ်တၢ်သံတၢ်ပှၢ်ဘၣ်. သးအဲၣ်ဒိးဝဲဒၣ်လၢသးအိၣ်ဝဲဒၣ် ခီပညီန့ၣ် အ့အ့ဆ့ဆ့လီၤမး. ဒီးတကးဒံးဘၣ်န့ၣ် ဖဲလၢ PDF လၢပှၤဖီၣ်ကၢသံအီၤ ပှၤဒွဲၣ်အူသံအီၤလၢမ့ၣ်အူန့ၣ် အဝဲကွဲးလီၤဝဲဒၣ် ဘၣ်မနုၤလဲၣ်န့ၣ် ဟ့ၣ်ဝဲဒၣ်တၢ်ပနီၣ်လၢသူ ဒီးအဝဲန့ၣ်န့ၣ် ကွဲးလီၤဒၣ် Facebook ပူၤန့ၣ် ခီပညီန့ၣ် သးသးတမုာ်ဘၣ်မး. တၢ်မၤသံမၤဝီကါအံၤကါအံၤဒီး ခီပညီကွဲးဝဲဒၣ်ကါန့ၣ်န့ၣ် လၢ Facebook ပူၤဒီးကွဲးဝဲဒၣ်လၢ သးသးတမုာ်ဘၣ်. ပှၤမၤတၢ်ကါန့ၣ် နီၢ်နီၢ်ဟီဒီးအဲၣ်ဒိးတဲဒၣ်လၢ စစ်အာဏာရှင် ဒုတဘၣ်အိၣ်ဘၣ်မး. ဒီးမံၤပှၢ်ဟီဒီးမ့ၢ်စ့ၢ်ကီး စစ်အာဏာရှင် အပၢ်တဂၤလီၤမးနီၤ. အဃိသတးန့ၣ်န့ၣ် ဒီးခဲအံၤန့ၣ် ပှၤကိးထံၣ်လိာ် ဘၣ်ဆၣ်န့ၣ် ပှၤသူသး ဒ်သိး ဦးသန်းထွန်း န့ၣ် သမံ ခီပညီန့ၣ် သူသးဝဲတအိၣ်သးဒီး ခီပညီတမ့ၢ်လၢပှၤကမၤကၢ်ကၢ်ဘၣ်မး. ဘၣ်မနုၤလဲၣ်န့ၣ် အဘူးအတံၢ် ဒီးဆွေမျိုးဟီဒီး ပကတဲလၢကဲသုးခိၣ်သုးနၢ်အိၣ်ဒီဒူၣ်ညါ ဒီးပယီၤတကိးကိးပယီၤန့ၣ် ဖီၣ်လိာ်အသး ပတဲတလီၢ်လီၢ်လၢ အတတီလိာ်အသးနီတဘျီဘၣ်ညါ. အဝဲ ဦးနု န့ၣ်တတီဒီး အီၣ်ဆါဘၣ်, အီၣ်ဆါန့ၣ်တတီဒီး ဘီန့ၣ်လီၢ်ခံန့ၣ် နေဝင်း အတတီဒီး ဒေါ်စု ဘၣ်, ဒေါ်စု အတတီဒီး ဦးသိန်းစိန် ဘၣ်, ဦးသိန်းစိန် အတတီဒီး မင်းအောင်လှိုင် ဘၣ်, မင်းအောင်လှိုင် အတတီဒီး စိုးဝင်း ဘၣ်, ခီပညီလွဲလီၤကၢ်န့ၣ်လီၤမး. ခီပညီန့ၣ် ပှၤလီၢ်ကီတၢ်စိတၢ်ကမီၤ ဒီးကွဲးလီၤစ့ၢ်ကီးဝဲလၢအကပၤန့ၣ်ဒ်လဲၣ်န့ၣ် ခီပညီန့ၣ် ဖဲလၢအနၢ်လၢအဝဲသ့ၣ်တဖၣ်ပာ်ထီၣ်ဝဲဒ်အမ့ၢ်ဝဲဒၣ် ဖွဲ့စည်းပုံအခြေခံဥပဒေ တၢ်သိၣ်တၢ်သီတၢ်ဘျၢန့ၣ် ပှၤလၢအထီဒါအီၤတဂၤလၢ်လၢ်န့ၣ် ခီပညီဘျ့လီၤ, ဖီၣ်ခဲလၢာ်လီၤ. တမၤတံာ်တာ်လၢၤ တသံကွၢ်အါလၢၤ တတဲအါလၢၤဘၣ်. အဃိသတးန့ၣ်ဒီး အဝဲသ့ၣ်တဖၣ်ဖီၣ်လိာ်အသးအံၤ မင်းအောင်လှိုင် န့ၣ် ဆူမဲာ်ညါနတဲသ့ဧါ, ကယံာ်အီၤကယံာ်အီၤ ကဒဲကဒဲအဝဲကစၢ် ကွၢ်တၢ်ဒုးတၢ်ယၤမ့ၢ်နးနးနးဝဲ ဖီၣ်ထီၣ်ဃာ်ဝဲဒၣ် တၢ်စိတၢ်ကမီၤလၢအဂၤတဂၤ ဒုးနုာ်ဃာ်ဒီး မင်းအောင်လှိုင် လၢထီၣ်ပူၤန့ၣ်သ့လီၤန့ၣ် အဝဲ ပသမၢအလီၢ်တအိၣ်ဘၣ်မးနီၤ. အဃိသတးန့ၣ်ဒီး ပကိးအီၤလၢဒ်လဲၣ်န့ၣ် ထွံၣ်တကိးကိးထွံၣ်န့ၣ် အဝဲပကတဲလၢ အဝဲအ့ၣ်လိာ်လီၤအသးဒီးထွံၣ်လီၤမး. ထွံၣ်တကိးကိးထွံၣ်န့ၣ် မီၤဒၣ်ထွံၣ်လီၤ. အဝဲန့ၣ်မ့ၢ်တၢ်တခါလၢပအဲၣ်ဒိးတဲ ဒီးပအဲၣ်ဒိးပာ်ဖျါ ပအဲၣ်ဒိးဒုးသ့ၣ်ညါက့ၤဝဲဒၣ် ပုၢ်ဝဲၢ်မိၢ်ပၢ်န့ၣ်လီၤ. တၢ်ကစီၣ်တဖၣ်ဒီး ပယီၤကျိာ်ဒုးအိၣ်ဘၣ်ကၠါနါလံမ့ၢ်နီၤ. ပယီၤကျိာ်ဒုးအိၣ်ဘၣ်ကၠါနါလံ ခဲလၢာ်ခဲဆ့လံမ့ၢ်နီၤ. အဝဲသ့ၣ်တဖၣ်န့ၣ် မၤလိာ်အသးဒ်န့ၣ် ကဒဲကဒဲန့ၣ် အတမ့ၢ်တၢ်လၢအဆှါဘၣ်မး. အဝဲသ့ၣ်တဖၣ်လီၢ်ကီတၢ်စိတၢ်ကမီၤလီၤ. အတၢ်စိတၢ်ကမီၤမ့ၢ်အိၣ်မးန့ၣ် အဝဲမၤတၢ်ညီလီၤမ့ၢ်နီၤ. တခါ ဒီးဆူညါတၢ်ကစီၣ်တခါန့ၣ် အဝဲယဟံးန့ၢ်လၢ KIC အတၢ်ကစီၣ်အပူၤမ့ၢ်နီၤ. KIC တၢ်ကစီၣ်န့ၣ် ကွဲးလီၤဒၣ်ဖဲမဟါကိၣ်န့ၣ် ယတဲလၢသုးက့လွံၢ်တၢ်အိၣ်သးန့ၣ် ဖဲလီလိမြို့နယ် အပူၤန့ၣ် တၢ်ဒုးတၢ်ယၤန့ၣ် ကဲထီၣ်ဖးဆူညါမး ပယီၤထိဝဲဒၣ်သုးကျိၤ. နာ်က့န့ၣ် ပယီၤန့ၣ်ထိဝဲဒၣ်သုးကျိၤဒီး အဝဲတအိၣ်လိာ်အသးဒီး ဖဲန့ၣ် ဒဝဲၢ်တၢ်မဒီးမ့ၢ် KNLA မ့ၢ် KNDO အပံပူပၢ်ကယၤ ဒီဒူၣ်ဒီထၢန့ၣ် ခးလိာ်ခးလိာ်အသးဖဲန့ၣ်ဝံၤန့ၣ် ခဲအံၤန့ၣ် အတအိၣ်သးတညီလၢၤဘၣ်. ခဲအံၤန့ၣ် အဝဲထုးလီၤကွံာ်အသး, ဘၣ်ဆၣ်ဒီးလၢထုးလီၤကွံာ်အသးန့ၣ် အဝဲပထံၣ်ဘၣ်လၢ အပှၤသ့ၣ်တဖၣ်မ့ၢ်နီၤ, အပှၤသ့ၣ်တဖၣ်န့ၣ် ကက့ၤဖီၣ်ဝဲဒၣ်ပှၤကညီ က့ၤဖီၣ်ဝဲဒၣ်လၢတၢ်တဲဝဲဒၣ်လၢ ခီပညီက့ၤဖီၣ်ဝဲဒၣ်ပှၤတဝီဖိန့ၣ် အဂၤ 10, ခီပညီတစှၤန့ၣ် တစှၤန့ၣ်ဒ်အဂၤ 10 အမ့ၢ်, ဒီးက့ၤဖီၣ်ဝဲဟီန့ၣ် ပှၤသ့ၣ်တဖၣ်န့ၣ် အဝဲန့ၣ် လီၤမၢ်လီၤ. လီၤမၢ်လီၤဒီးအဝဲန့ၣ်န့ၣ်မ့ၢ် ကမၤသံဝဲဧါ ကမၤအိၣ်ဝဲဧါ ဒုးပကယဲတဘၣ်အီၤမ့ၢ်နီၤ. အဝဲန့ၣ်မ့ၢ်ဝဲ တၢ်လၢပအဲၣ်ဒိးတဲအီၤ တဲထွဲအီၤတခါန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲဟံးန့ၢ်လၢ YouTube အပူၤတၢ်အိၣ်တခါ, ညါဆိသးပုၢ်ဝဲၢ်အိၣ်လၢ USA ဒုး အဝဲသ့ၣ်ညါ, ဒီးအဝဲသ့ၣ်တဖၣ်န့ၣ် ခီပညီပအဲၣ်ဒိးတဲလၢ ကနၣ်လီၤမ့ၢ်နီၤ, အဝဲသ့ၣ်တဖၣ်ဒုး သ့ၣ်ညါလီၤ. အဝဲတၢ်ကစီၣ်န့ၣ် ကွဲးလီၤန့ၣ် ဟီၣ်ခိၣ်ချၢ passport န့ၣ် ယဲၢ်ဘ့ၣ် လၢအဝဲန့ၣ်န့ၣ် ပကတဲလဲၣ်န့ၣ် passport ယဲၢ်ဘ့ၣ်လၢအဝဲန့ၣ်န့ၣ် ထံကီၢ်သ့ၣ်တဖၣ်မ့ၢ်ဟးန့ၣ် ပှၤဟံးနီၣ်လိာ်ဆိၣ်ယံၤဒီး ပှၤအံးထွဲကွၢ်ထွဲအီၤဒီးလဲၤဖဲလဲၣ်ဖဲလဲၣ်န့ၣ် ပဝဲပှၤကညီ တ ခီပညီပကတဲလၢ ပှၤတကွၢ်တလီၤဘၣ်မး ထံကီၢ်န့ၣ်မ့ၢ်ဒၣ် အဝဲထံကီၢ်န့ၣ် ယဲၢ်ဘ့ၣ်တဘ့ၣ်န့ၣ် အမ့ၢ်န့ၣ်မ့ၢ်ဝဲဒၣ်အမဲရကၤ, အမဲရကၤန့ၣ် ထံကီၢ်န့ၣ် နဟးလၢတလိၣ် visa မ့ၢ်တၢ်မနုၤအတဲဝဲမးနီၤ, အဝဲန့ၣ်ထံကီၢ်န့ၣ်အိၣ်ဝဲဒၣ် 100,180 ဘျဲၣ်, အဝဲန့ၣ်နဟးန့ၣ် free လီၤ. အဝဲနဟးနာ်က့န့ၣ် နမ့ၢ်ကွၢ်လီၤ ကွၢ်လီၤ passport တဘျီဃီန့ၣ် ပှၤဝဲ USA ထံဖိကီၢ်ဖိမ့ၢ်, ပှၤဝဲကနၣ်မ့ၢ်, အဝဲန့ၣ်န့ၣ်တခါ အဝဲန့ၣ် USA န့ၣ် အိၣ်ဝဲဒၣ်လၢ top 5 မ့ၢ်နီၤ, ကဲ top 4, top 4 န့ၣ် တၢ်တဲဝဲဒၣ်လၢ Korea, South Korea နာ်က့န့ၣ် sorry အဝဲန့ၣ် Germany, Germany န့ၣ် အဝဲဟးထံကီၢ်န့ၣ်ဝဲဒၣ် ကီၢ်န့ၣ် 190, အဃိသတးန့ၣ် ကွၢ်လၢအဲၣ်ဒိးလဲၤန့ၣ် လဲၤနာ်က့န့ၣ် ပှၤဟံးန့ၢ်တၢ်ဘံၣ်တၢ်ဘၢဒီးပှၤကတဲာ်ကတီၤကၢ်နၤလီၤ. ဒီးဆူမဲာ်ညါတခါန့ၣ် မ့ၢ်ဝဲဒၣ်မနုၤလဲၣ် South Korea, South Korea နာ်န့ၣ် ဖဲကလဲၤတပူၤလၢ်လၢ်န့ၣ် မ့ၢ်လဲၤ ပှၤမ့ၢ်ထံၣ်လၢ South Korea န့ၣ် ပှၤကတဲာ်ကတီၤ ပှၤအံးထွဲကွၢ်ထွဲအီၤမူနီၢ်လီၤ. ဒီးဆူမဲာ်ညါတဘ့ၣ်န့ၣ် မ့ၢ်ဝဲဒၣ် စ့ၢ်ကပူၤ, စ့ၢ်ကပူၤန့ၣ် ကီၢ်ပံတနံၤဖိလီၤ. ဘၣ်ဆၣ်သနာ်က့န့ၣ် မ့ၢ်ဟးလၢစ့ၢ်ကပူၤ citizen ဟးဒၣ်စ့ၢ်ကပူၤ passport န့ၣ် မ့ၢ်လဲၤလၢထံကီၢ်န့ၣ် ပာ်မ့ၢ်ဖးလဲၢ်ကံ န့ၢ်ဝဲဒၣ်ကီၢ်န့ၣ် အဝဲ 100 မ့မ့ၢ်လၢ Korea န့ၣ် 192 ဘ့ၣ်မ့ၢ်နီၤ. မ့မ့ၢ်လၢ စ့ၢ်ကပူၤန့ၣ် ဟးဝဲဒၣ်န့ၢ်ဝဲဒၣ် 193 ဘ့ၣ်. ဒီးအဝဲန့ၣ်နဟါန့ၣ် ပှၤဟံးန့ၢ်အီၤတၢ်ဘံၣ်တၢ်ဘၢဒီးကျိၣ်စ့န့ၣ်ပှ့ၤအိၣ်ယ့ၤ, ဒီးအဝဲန့ၣ်န့ၣ် ပှၤသ့ၣ်ညါအီၤ ဒီးပှၤပာ်လုၢ်ပာ်ပှ့ၤအီၤလီၤ. ဒီးဒ်န့ၣ်အသိးဆူညါတဖှဲးန့ၣ် မ့ၢ်ဒၣ်မတၤလဲၣ် တဲဝဲဒၣ်ဖုၣ်ခီၣ်, တဲဖုၣ်ခီၣ်န့ၣ် နမ့ၢ်ကွၢ်က့ၤလၢ တဲဒၣ်ဟီၣ်ခိၣ်ချၢန့ၣ် ပှၤသူၣ်ဂ့ၤပှၤသးဝါဖုၣ်ခီၣ်န့ၣ် ကီၢ်ပယီၤကီၢ်ဒီးသးတဂ့ၤဘၣ်. အဖုၣ်ခီၣ်, အဝဲဖုၣ်ခီၣ်န့ၣ် ပှၤပာ်ပနီၣ်န့ၣ်ဒီးကီၢ်ဒီးထူးတီၤယ့ၤ, အကီၢ်ဒီးပှၤကူၣ်ဘၣ်ကူၣ်သ့ဒီးအါယ့ၤ, ဒီးအခီပညီဒီးမံၤဂ့ၤယ့ၤ, အဃိသတးန့ၣ် ဖဲလဲၤတပူၤလၢ်လၢ်န့ၣ် ပှၤဟ့ၣ်အီၤ ကးတၢ်မနုၤကၢ်နၤလီၤမး ဟးဝဲဒၣ်ကီၢ်န့ၣ်န့ၢ်ဝဲဒၣ် 195 ဘ့ၣ်န့ၣ်လီၤ. အဝဲဖုၣ်ခီၣ်န့ၣ် ဟါန့ၣ် ဟါလၢပှၤထံပှၤကီၢ်နာ်က့န့ၣ် အမ့ၢ်ဖးလဲၢ်ယံၤ ကၠိၣ်ဒီး passport တဘ့ၣ်န့ၣ်, မ့မ့ၢ်လၢ ကီၢ်ပယီၤဒုးနမ့ၢ်ဟးထီၣ်န့ၣ် နလဲၤဒုးအိၣ်ထံပှၤကစ့ပံပိနၤမ့ၢ် ပှၤကမၤနၤဒ်လဲၣ်ဒုးသ့ၣ်ညါဘၣ်မ့ၢ်နီၤ. ကီၢ်ပယီၤတအိၣ်သးဟီဒုး ပှၤလၢကၠိၣ်ဘၣ်ကီၢ်ပယီၤ passport ဟီဒုး, မ့မ့ၢ်ယိၤဒုးကကိးညါန့ၣ် ကီၢ်ပယီၤတကဲ ယဆိကမိၣ်သး, အဃိသတးဒီးမ့ၢ်တၢ်တခါလၢလီၤဆီ ဒိးသန့ၤအသးလၢတၢ်တီခိၣ်ရိၣ်မဲ, ဒိးသန့ၤအသးလၢပှၤပၢထံပၢကီၢ်, ဒိးသန့ၤအသးလၢ ပှၤပၢတၢ်အ standard မ့ၢ်နီၤ. နပဝဲကညီဖိဒုး ပကီၢ်သူလ့ၤအ passport ဒုး ပကလဲၤ အပတီၢ်ထဲလဲၣ် ပတၢ်မၤတအိၣ်ဒံးဒီး အဃိသတးန့ၣ် ဘၣ်ကျဲးစၢးဒ် တဘဲကံၤခံဘဲကံၤ, အဝဲန့ၣ်မ့ၢ်ဝဲဒၣ်တနံၤညါအံၤ တဟါညါအံၤတဂီၤညါအံၤ တၢ်လၢယအဲၣ်ဒိးတဲသ့ၣ်တဖၣ်နီၤ. ဒီးတၢ်လၢယတဲအီၤဒုး ပယီၤကျိာ်ဘၣ်ယခဲလၢာ်လံ. နာ်က့ဒီးစံးဘျုးဘၣ်ပုၢ်ဝဲၢ်လၢ အဝဲဟ့ၣ်ဂံၢ်ဘါပှၤလၢပှၤကညီကျိာ်မ့ၢ်နီၤ. အဃိသတးတၢ်ဘျုးဒိၣ်မးလီၤ. ခါဆူမဲာ်ညါဟ့ၣ်ဂံၢ်ဘါလိာ်သးန့ၣ် မ့ၢ်တၢ်လၢယအဲၣ်ဒိးတဲဒီးယအဲၣ်ဒိးဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.